ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီးနီၤ, ဒီပုၢ်ဒီဝဲၢ်သ့ၣ် တဂီၤညါအံၤ ယအိၣ်ဒီးတၢ်ကစီၣ်တခါနီၤ, ဒီးမ့ၢ်ဝဲဒၣ်တၢ်ကစီၣ်တခါလၢပှၤဘၣ်ဒီးတကုာ်ဟီၣ်ခိၣ်ဒီဖျၢၣ်လီၤ ပှၤကသ့ၣ်ညါလံ, ဘၣ်ဃးလိာ်သးဒီးအံၣ်စရ့လး ဒီး Lebanon ကီၢ်ခံဘ့ၣ်န့ၣ်ဒီး ဖဲမနၤနီၤ လၢယိၤအနီၣ်ထိၣ်န့ၣ်ဒီး တၢ်ကစီၣ်ဟးထီၣ်ကံကဲလီၤ. တဲဝဲဒၣ်လၢအသုဝဲန့ၣ် ကမၤဝဲဒၣ်တၢ်ပတုာ်တၢ်ခးန့ၣ်လီၤ. အဃိသတးဒီးန့ၣ်ဒီး ကပတုာ်ဝဲဒၣ်တၢ်ခးဒီး Hezbollah တဲဝဲဒၣ်နီၤ. အဃိသတးဒီးန့ၣ် တဂီၤညါအံၤတၢ်ကစီၣ်န့ၣ်ဒီး ယဟးကွၢ်န့ၣ်အိၣ်တဘျုးခါညါ, ဘၣ်ဆၣ်နာ်က့ၤဒီးန့ၣ်ဒီး ယလဲၤဟံးန့ၢ်ဝဲဒၣ်လၢ Thairath Online အဝဲကွဲးလီၤဃာ်ဝဲဒၣ် ဖဲတၢ်တဂီၤညါအံၤ အတၢ်ကစီၣ်ခိၣ်တီန့ၣ် အဝဲကွဲးဝဲဒၣ်ကကအံၤ တဲဝဲဒၣ်လၢ Biden ยืนยัน อิสราเอล เฮซบอลเลาะห์ บรรลุข้อตกลงหยุดยิงแล้ว အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီတဲဝဲဒၣ် Joe Biden အမဲရကၤကီၢ်ခိၣ် ပာ်ဖျါထီၣ်ဝဲဒၣ်လၢအံၣ်စရ့လး ဒီး Hezbollah န့ၣ် မၤတၢ်ပတုာ်တၢ်ခးလံ တဲဝဲဒၣ်ကကန့ၣ်. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ 27 11 2024 ဖဲဂီၤခီ 5 နၣ်ရံၣ်ဒီး 46 ပနံးဖဲအပူၤကွံာ်အံၤန့ၣ်လီၤ. ပှၤအဝဲန့ၣ်ဒုးမ့ၢ်ဝဲဒၣ်တၢ်ကစီၣ်တခါလၢပကတဲတ့ၢ်မး ပှၤအါဒံအါဂၤအိၣ်ခိးကွၢ်လၢ်ဝဲ ပှဲၤဒီးတၢ်သူၣ်ခုသးခု ပှဲၤဒီးတၢ်သူၣ်မံသးမုာ်န့ၣ်လီၤ. တၢ်ကစီၣ်ကွဲးဝဲဒၣ်အခိၣ်တီဖးလၢ်တဲဝဲဒၣ်လၢ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် အမဲရကၤကီၢ်ခိၣ်နီၤ မ့ၢ်ပှၤလၢဟဲထီၣ်ပာ်ဖျါဝဲဒၣ်လၢအနီၢ်ကစၢ်လီၤ. တဲဝဲဒၣ် Joe Biden အဝဲ confirm ဝဲဒၣ် လၢအံၣ်စရ့လးဒီး Hezbollah ခံဖုန့ၣ် ပတုာ်တၢ်ခးလံ တဲဝဲဒၣ်, ဒီးတၢ်ပတုာ်တၢ်ခးန့ၣ် ကစးထီၣ်ဝဲဒၣ်ဖဲ ဂီၤခီမုၢ် 3 နံၤအဆၢကတီၢ်န့ၣ်လီၤ. ဝံၤဘျီန့ၣ် တဲဝဲဒၣ် အံၣ်စရ့လး ကဘၣ်ဂုၤကဒါက့ၤအခံ ကဘၣ်ထုးကွံာ်ဝဲဒၣ်အသုးလၢ Lebanon အကီၢ်တဘျီတစဲး တဘျီတစဲးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီဖးလၢ်, တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲမဟါတနံၤ 26 သီ 26 11 2024 န့ၣ် ကီၢ်ခိၣ် Joe Biden အဝဲပာ်ဖျါထီၣ်ဝဲဒၣ် ဒီးပှၤမၤတၢ်ကစီၣ် တၢ်လီၢ်န့ၣ် ပာ်ဖျါထီၣ်ဝဲဒၣ်ဖဲ Rose Garden အဝဲအဖီကျိးတၢ်လီၢ် အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်လၢ အံၣ်စရ့လးအပဒိၣ်ဒီး Lebanon အပဒိၣ်န့ၣ် အသုဝဲသ့ၣ်တဖၣ် အၢၣ်လီၤတူၢ်လိာ်ဝဲဒၣ်လၢတၢ်ပတုာ်တၢ်ခးလၢအံၣ်စရ့လး ဒီး Hezbollah အဘၢၣ်စၢၤ ကမၤဝဲဒၣ်အသီ 60 တဲဝဲဒၣ် ကစးထီၣ်ဝဲဒၣ်ဖဲ 27 သီ ဂီၤခီ 4 နၣ်ရံၣ်အဆၢကတီၢ်န့ၣ်လီၤ. အဝဲန့ၣ် 27 သီ ဂီၤခီ 4 နၣ်ရံၣ်န့ၣ် လၢအံၣ်စရ့လးအနီၣ်ထိၣ် ခါခါအံၤန့ၣ်ဒုးတုၤတဝၢ်ဒံးဘၣ် ပျးလဲၤတဲတဘၣ်ဘၣ်, ခါခါအံၤလၢယိၤကီၢ်န့ၣ်ဒီး 8 နၣ်ရံၣ်တခီလံ, လၢန့ၣ်န့ၣ်မ့ၢ် 4 နၣ်ရံၣ်ဘၣ်လံဧါ တဘၣ်တဝၢ်ဒံးဘၣ် ကးအံၤဆိကမိၣ်သးနီၤ, တမံၤဂ့ၤတလၢ်ဂ့ၤဒုးဘူးထီၣ်လံ, မၤတၢ်အၢၣ်လီၤဝံၤလံ တဲဝဲဒၣ်ကကန့ၣ်. ဝံၤဘျီန့ၣ် တၢ်ကစီၣ်န့ၣ်ဒီးကွဲးကဒီးဝဲဒၣ်ကကအံၤ Joe Biden န့ၣ်ဒီး အဝဲတဲဝဲဒၣ်ကကအံၤ သးကတဲပၠးသုရှဲရှဲကိာ်ဖိလီၤ တဲဝဲ, တၢ်ဒုးအဝဲအံၤန့ၣ် အံၣ်စရ့လးတမ့ၢ်ပှၤလၢအစးထီၣ်ဝဲဒၣ်ဘၣ်, ဒီး Lebanon အပှၤထံဖိကီၢ်ဖိ ဒီးအမဲရကၤပှၤထံဖိကီၢ်ဖိသနာ်က့ ပတလိၣ်ဘၣ်တၢ်ဒုးအဝဲအံၤဘၣ်. အဝဲန့ၣ် Joe Biden ကတိၤဝဲဒၣ် ရှဲရှဲကိာ်ဖိလီၤ. အံၣ်စရ့လးတမ့ၢ်ပှၤစးထီၣ်တၢ်ဒုးအဝဲအံၤဘၣ်, ဒီးအံၣ်စရ့လးမ့ၢ်တစးထီၣ်ဘၣ်ဒီး အခီပညီပှၤလၢအစးထီၣ်တၢ်န့ၣ် မ့ၢ်ဝဲဒၣ် Hezbollah န့ၣ်လီၤ. အဃိသတးန့ၣ် တဲဝဲတၢ်ဒုးခါအံၤန့ၣ် ပှၤ Lebanon မ့ၢ်ဂ့ၤ ပှၤအမဲရကၤဖိသ့ၣ်တဖၣ်မ့ၢ်ဂ့ၤ ပတလိၣ်ဘၣ်ဘၣ် တဲဝဲဒၣ်. အဃိသတးဒီးန့ၣ် မ့မ့ၢ်လၢတၢ်ဒုး မ့ၢ်ပတုာ်စးထီၣ်ဘျီန့ၣ်ဒီး ကီၢ်ခိၣ် Joe Biden တဲဝဲဒၣ်လၢ ကယဲၢ်မ့ၢ် တၢ်ဖံးစၢၤတၢ်မၤစၢၤသ့ၣ်တဖၣ်န့ၣ် ကဘၣ်တၢ်ဆှၢနုာ်ဃီ ဝံၤဘျီန့ၣ် ပကဒီသဒၢသကိးစၢၤအံၣ်စရ့လး ဖဲတၢ်ပတုာ်တၢ်ခးအဆၢကတီၢ်န့ၣ်လီၤ. အခီပညီန့ၣ်ဒီး ကဘၣ်အိၣ်ဒီးတၢ်ပလီၢ်သူၣ်ပလီၢ်သးတၢ်ဒီသဒၢ, အခီပညီလၢ Hezbollah တကပၤမ့ၢ်ပျုၢ်ထီၣ်တြီထီၣ်ဘၣ်ဖုး ဖဲတၢ်ပတုာ်တၢ်ခးအဆၢကတီၢ်ခါန့ၣ်ဒီး ဒ်သိးဒီး တၢ်မၤကၣ်ကဒါက့ၤအီၤကသ့အဂီၢ် ကဘၣ်အိၣ်ဒီးတၢ်ကတဲာ်ကတီၤလၢတၢ်ဒီသဒၢစၢၤ အံၣ်စရ့လးတကပၤန့ၣ်လီၤ. ဝံၤဘျီန့ၣ် အဝဲ Joe Biden ပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်တနံၣ်အပူၤကွံာ်တၢ်ဒုးန့ၣ်ဒီး ပထံၣ်ဘၣ်လၢ ပှၤအံၣ်စရ့လးဖိအဂၤ 70000 အသုဝဲသ့ၣ်တဖၣ် ဘၣ်ဟးထီၣ်ကွံာ်ဝဲဒၣ် တၢ်လီၢ်လၢအဘူးလိာ်သးဒီး Lebanon အကီၢ်ဆၢသ့ၣ်တဖၣ်န့ၣ် ကဲထီၣ်က့ၤဝဲဒၣ်ပှၤဒုက္ခသည် ပှၤဘၣ်ကီဘၣ်ခဲသ့ၣ်တဖၣ် ဘၣ်အိၣ်လၢအယံၤကွၢ်ကၠိက့ၤဝဲဒၣ်အနီၢ်ကစၢ်ဒၣ်ဝဲအဒၢးအလီၢ် ဘၣ်တၢ်မၤဟးဂူာ်ဘၣ်တၢ်မၤဟးဂီၤအီၤ ဒီး Hezbollah အကျိဖးဒိၣ်သ့ၣ်တဖၣ်န့ၣ်လီၤ. မ့မ့ၢ်လၢပှၤ Lebanon ဖိသ့ၣ်တဖၣ် အဂၤသၢကလီၢ်တဲဝဲဒၣ် ပှၤသ့ၣ်တဖၣ်သနာ်က့ ဘၣ်ဒိဘၣ်ထံးဘၣ်သဂၢၢ် တၢ်ကီတၢ်ခဲတလီၤဆီဒီးပှၤအံၣ်စရ့လးဖိသ့ၣ်တဖၣ်ဘၣ်. အဂၤသၢကလီၢ်န့ၣ် မ့ၢ်ပှၤဒုက္ခသည်စ့ၢ်ကီးလီၤ တဲဝဲ. အဝဲအံၤ မတဂၤစးထီၣ်တၢ်ဒုးလဲၣ် တဲဝဲဒၣ် မ့ၢ်ဝဲဒၣ် Hezbollah စးထီၣ်ခးဝဲဒၣ်အံၣ်စရ့လးအဃိ တၢ်သ့ၣ်တဖၣ်အံၤပိာ်ထွဲထီၣ်ဝဲဒၣ်အခံန့ၣ်လီၤ. အဝဲအံၤ မ့ၢ်ဝဲဒၣ်တၢ်ဒုးဆူၣ်ကတၢၢ်လၢတဘျုးနံၣ် အနံၣ်တဘျုးဆံအတီၢ်ပူၤန့ၣ်လီၤ. ကီၢ်ခိၣ် Joe Biden စံးဝဲဒၣ်ဒ်န့ၣ် ဝံၤဘျီန့ၣ် တဲကဒီးဝဲ ပတၢ်ပတုာ်တၢ်ခးကစးထီၣ်ဝဲဒၣ်ဖဲ ဂီၤခီ 4 နၣ်ရံၣ် 27 သီ လၢနီၣ်ထိၣ်အဆၢကတီၢ်ဖဲဖဲန့ၣ်န့ၣ် အဃိသတး တဲဝဲဒၣ် တၢ်ဒုးလၢခံကပၤလၢာ် အခီပညီနၤခးကၠိယၤခးကၠိလိာ်သး လၢကီၢ် တၢ်ဒုးခးကၠိလိာ်သးကန့ၣ်န့ၣ် ကဘၣ်ပတုာ်ကွံာ်ဝဲဒၣ်ဖဲဂီၤခီ 4 နၣ်ရံၣ် 27 သီ အဝဲန့ၣ် အဝဲကီၢ်ခိၣ် Joe Biden တဲဝဲဒၣ် အဝဲအံၤ ကမ့ၢ်ဝဲဒၣ်တၢ်စးထီၣ် တၢ်ပတုာ်တၢ်ခးဘၣ်တဘၣ်ဆူမဲာ်ညါ ကပိာ်ထွဲထီၣ်အခံလၢ တၢ်ပတုာ်လီၤစိၤတၢ်ခးန့ၣ်လီၤ. ပတုာ်တၢ်ခးလီၤစိၤ အခီပညီသုတဘၣ်ကဲထီၣ်လၢာ်တဂ့ၤန့ၣ်လီၤ. အတၢ်တခါန့ၣ်ဒုး ယဲယတနာ်အီၤတဘူၣ်ဘၣ်. တၢ်တဒူၣ်န့ၣ် တၢ်မ့ၢ်တဲလိာ်တၢ်အိၣ်ခိးကွၢ်အံၣ်စရ့လးမးမးန့ၣ် တၢ်မ့ၢ်ခံခူဒီးအဝဲခးဂီၤတၢ်တဖျၢၣ်ခံဖျၢၣ် တဖျၢၣ်ခံဖျၢၣ် ပထံၣ်ဘၣ်လၢပူၤကွံာ်ကန့ၣ်ဒီယုၢ်လီၤ. မၤဝဲဒၣ်ဆဲးတိဆဲးခွဲး ဆဲးတိဆဲးခွဲး အံၣ်စရ့လးတုၤလၢအံၣ်စရ့လးတူၢ်တကဲဘၣ် ဘၣ်ယါဖးဒိၣ်တဘျီ အမၤဝဲဒၣ်ကကန့ၣ်လီၤ. အဃိသတးဒီးန့ၣ် တၢ်ကီဝံၤဘျီန့ၣ် အဝဲ ကီၢ်ခိၣ် Joe Biden စံးကဒီးဝဲ တဲဝဲဒၣ်အသီ 60 အသီ 60 လၢတၢ်ကပတုာ်က့ၤတၢ်ခးအံၤန့ၣ် အံၣ်စရ့လးကဘၣ်ထုးကွံာ်အသုး လၢအအိၣ်လၢ Lebanon အကီၢ်ပူၤသ့ၣ်တဖၣ် ဝံၤဘျီန့ၣ် တဲဝဲဒၣ် ပှၤထံဖိကီၢ်ဖိလၢကီၢ်ခံဘ့ၣ်လၢာ် လၢကဲထီၣ်ပှၤဒုက္ခသည်ဘၣ်စံၣ်သ့ၣ်တဖၣ်အံၤန့ၣ် ကစးထီၣ်ဟဲက့ၤအိၣ်ဝဲဒၣ်လၢအနီၢ်ကစၢ်ဒၣ်ဝဲအဒၢးလီၢ်အဒူသဝီ လၢဘၣ်ပာ်တ့ၢ်ကွံာ်ဝဲဒၣ်သ့ၣ်တဖၣ် ကစးထီၣ်က့ၤဝဲဒၣ်အတၢ်အိၣ်မူအသီလၢအဆိအချ့အံၤန့ၣ်လီၤ. ဒီးဟ့ၣ်တၢ်အဒိအသီ 60 မ့ၢ်တလၢ Hezbollah မ့ၢ်ယါကဒီးအံၣ်စရ့လးမး ဘၣ်စံၣ်ကဒီးန့ၣ် ဒီးနဟဲက့ၤအိၣ်ဘၣ်လၢနဒၢးခံလါဒီး နမၤတၢ်သ့နီတမံၤတဘၣ်ပၠးလဲၣ် တနီၤဒၢးလီၤပှီၢ်မနုၤမတၤလၢာ်လံဒီး တ့ထီၣ်ဝဲဒၣ်ဖဲတ့ထီၣ်ကဝံၤဒီး ဘၣ်စံၣ်ကဒီးကန့ၣ်ကွၢ် တဲတဘၣ်ဘၣ် ပတဆၢမုၢ်လၢ်ဒုး ပတဆၢမုၢ်လၢ်ကကန့ၣ်ဘၣ်. ပဆၢမုၢ်လၢ်လၢတၢ်ဒုးန့ၣ်ဒီး ကပတုာ်ကွံာ်ဝဲဒၣ် ဒ်ယံာ်ဒီးဒ်ဂ့ၤလီၤ. အဝဲန့ၣ်ကီၢ်ခိၣ် Joe Biden တဲဝဲဒၣ်လၢသးနာ်လၢပှၤ စံၣ်တၢ်ဒုးသ့ၣ်တဖၣ်န့ၣ် ကဟဲက့ၤအိၣ်ဘၣ်က့ၤလၢအနီၢ်ကစၢ်ဒၣ်ဝဲဒီး ဝံၤဘျီန့ၣ် ကသူၣ်ထီၣ်က့ၤတၢ်အိၣ်မူလၢအသီ ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ် အမဲရကၤမ့ၢ်ဂ့ၤ အဝဲဒၣ် France သ့ၣ်တဖၣ်မ့ၢ်ဂ့ၤ ဒီး အထံအကီၢ် လၢအဂုၤအဂၤသ့ၣ်တဖၣ်န့ၣ် တဲဝဲဒၣ်ကမၤသကိးတၢ်ဒီးအံၣ်စရ့လး ကမၤသကိးတၢ်ဒီး Lebanon တၢ်လၢ Lebanon ပစံးတၢ်န့ၣ် တမ့ၢ် Hezbollah ဘၣ်နီၤ Lebanon အပဒိၣ် တၢ်လၢ Hezbollah န့ၣ် အဝဲအိၣ်လၢ Lebanon အကီၢ်ပူၤ အဃိသတးဒီးန့ၣ် အဝဲမ့ၢ်ပှၤလၢအမၤတၢထီၣ်တၢလီၤတၢ် Hezbollah န့ၣ် မ့ၢ်ပှၤလၢအိၣ်လၢ Lebanon ကီၢ်မၤတၢထီၣ်တၢလီၤတၢ် Lebanon ပဒိၣ်န့ၣ် ဘှီဝဲဒၣ်တန့ၢ်က့ၤဘၣ် တဲညီလိာ်တၢ် အဝဲမ့ၢ်ပှၤစိာ်တၢ်စုကဝဲၤတဖု လၢအိၣ်ဒီးတၢ်ဂံၢ်တၢ်ဘါဘၣ်တဘၣ် အဂံၢ်အဘါန့ၣ် ကဂ့ၤန့ၢ်ဒံး အဝဲ Lebanon အပဒိၣ်ဒ်အံၤ အဃိသတးဒီးန့ၣ်ဒီး တဲဝဲဒၣ်လၢအသုဝဲသ့ၣ်တဖၣ်န့ၣ် ကမၤသကိးတၢ်ဒီးအံၣ်စရ့လးဒီး Lebanon အပဒိၣ် ဒ်သိးဒီး တၢ်ပတုာ်တၢ်ခးဝဲအံၤန့ၣ် ကကဲထီၣ်ဝဲဒၣ်အသးဂ့ၤဂ့ၤဘၣ်ဘၣ် ကဘၣ်တၢ်သူဝဲဒၣ်တၢ်နဲၣ်လီၤသ့ၣ်တဖၣ်ဃံးဃီၣ်ဒီၣ်ကလာ် အခီပညီန့ၣ် မ့ၢ်တဃံးဃီၣ်ဒီၣ်ဘၣ်န့ၣ် ဘၣ်တဘၣ်တၢ်လီၤဟိတၢ်ကဆူးလီၤဟိမနုၤမတၤမ့ၢ်အိၣ်ထီၣ်န့ၣ်ဒီး အဝဲ ပှၤကဟဲပၢၤကဒီးအံၣ်စရ့လးကကန့ၣ်မး အဃိသတးန့ၣ်ဒီး ဘၣ်သူဝဲဒၣ်တၢ်အၢၣ်လီၤသ့ၣ်တဖၣ်န့ၣ် ဃံးဃီၣ်ဒီၣ်ကလာ်လီၤ. တၢ်လၢတၢ်ပတုာ်တၢ်ခးပူၤန့ၣ်ဒီး အိၣ်ဝဲဒၣ်ဒီးတၢ်အၢၣ်လီၤသ့ၣ်တဖၣ်အမျိုးဒီဒူၣ်ဒီထၢညါ အဃိသတးဒီးန့ၣ်ဒီး လၢအံၣ်စရ့လးတကပၤကဘၣ်ဖးဝဲ လၢ Hezbollah တကပၤတကဘၣ်ဖးဝဲ အၢၣ်လီၤတူၢ်လိာ်ဝဲဒၣ် န့ၢ်ခံကပၤလၢာ်အဃိ စဲးထိလီၤအမံၤန့ၣ်လီၤ. ဘၣ်ဃးဒီး တၢ်ပတုာ်တဘျီညါအံၤ တဲဝဲဒၣ်လၢအမဲရကၤတပၤန့ၣ်ဒုး တလဲၤဂီၤစုဂီၤခီၣ် တၢ်နီတမံၤဘၣ်န့ၣ်လီၤ. ဝံၤဘျီန့ၣ် အဝဲ ဝံသးစူၤ အမဲရကၤအကီၢ်ခိၣ်န့ၣ်ဒီး အဝဲကတိၤဝဲဒၣ် ရှဲရှဲကိာ်ဖိ တဲဝဲဒၣ်လၢဖဲတၢ်ပတုာ်တၢ်ခးအသီ 60 အဆၢကတီၢ်အံၤန့ၣ် Hezbollah မ့ၢ်လုၢ်သ့ၣ်ခါပတာ်ဝဲဒၣ်န့ၣ် မ့ၢ်တဒိကနၣ်ဝဲဒၣ်ဘၣ်န့ၣ် အံၣ်စရ့လးအိၣ်ဒီးတၢ်ခွဲးတၢ်ယာ်မျးကယၤပှဲၤပှဲၤ လၢကဒီသဒၢလီၤအနီၢ်ကစၢ်သး ဒ်သိးဒီးတၢ်အၢၣ်လီၤကွဲးဃာ်ဝဲဒၣ်န့ၣ်လီၤ. အဝဲန့ၣ်ဒုး အဝဲကီၢ်ခိၣ် Joe Biden ကတိၤဖျါထီၣ်ကဒီးဝဲဒၣ်ကကန့ၣ် ဝံၤဘျီန့ၣ်ဒီး မ့မ့ၢ်တၢ်အိၣ်သးလၢ Gaza တကပၤ အမုၢ်ကီၢ်န့ၣ် ပတဲန့ၣ်လၢ Hezbollah လၢ Lebanon တကပၤ မ့မ့ၢ်လၢ Gaza ဃီန့ၣ်ဒီး တကပၤကဒီးက့ၤ လၢ Palestine တကပၤန့ၣ် ကီၢ်ခိၣ် Joe Biden တဲဝဲဒၣ်ပှၤဖဲန့ၣ်သနာ်က့ တလီၤဆီဒီးပှၤလၢအလီၤတဲာ်လၢလရာ်ပူၤဘၣ် တဲဝဲဒၣ် ပှၤထံဖိကီၢ်ဖိဖဲန့ၣ်သ့ၣ်တဖၣ်န့ၣ် အဘီအမုၢ် အသူၣ်အသးလီၤကလူလီၤကလဲကွံာ်ခဲလၢာ်ခဲဆ့. အဃိသတးန့ၣ် တဲဝဲဒၣ်လၢန့ၣ်တကပၤသနာ်က့ ကြၢးဘၣ်လၢတၢ်ပတုာ်တၢ်ခး ကဘၣ်အိၣ်စ့ၢ်ကီး တဲဝဲ. အဃိန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ပကဂုာ်ကျဲးစၢးသပှၢ်ပှၢ်ဒ်သိးဒီး တၢ်ပတုာ်တၢ်ခးကကဲထီၣ်စ့ၢ်ကီးန့ၣ်လီၤ. အဝဲန့ၣ်ဒီး Joe Biden ကတိၤဘၣ်ဃးဒီးလၢ Gaza လၢ Hamas တကပၤ ဝံၤဘျီန့ၣ်ဒီး တၢ်ကစီၣ်ကွဲးကဒီးဝဲဒၣ်လၢအမဲာ်ညါအိၣ်တ့ၢ်က့ၤတစဲး တဲဝဲဒၣ်လၢ အဝဲဒၣ်ကီၢ်ခိၣ် Joe Biden ကတိၤက့ၤဝဲဒၣ်ကကအံၤ တဲဝဲဒၣ် တၢ်ပတုာ်တၢ်ခးလၢတၢ်တနံၤညါအံၤန့ၣ် မ့ၢ်ခီၣ်ခါလၢအဂ့ၤ မ့ၢ်ခီၣ်ခါလၢကခါထီၣ်ဝဲဒၣ်ဆူတၢ်ပတုာ်တၢ်ခး ဒီးတၢ်လဲၤထီၣ်လဲၤထီလၢ အမုၢ်ထီၣ်ခၢၣ်သးဖဲဟီၣ်ကဝီၤဖဲန့ၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်သးစံးဘျုးဘၣ် အံၣ်စရ့လးအကီၢ်ခိၣ် Lebanon အကီၢ်ခိၣ် လၢပတုာ်ကွံာ်ဝဲဒၣ် တၢ်ဒုးတၢ်ယၤတဘျီညါအံၤ အဃိသတးဒီးန့ၣ် အဝဲတဲဝဲဒၣ် ယိၤကျိာ်ကဝဲ มันย้ำเตือนเราว่าสันตินั้นเป็นไปได้ တၢ်လၢအဒုးသ့ၣ်ညါပှၤန့ၣ် တဲဝဲဒၣ် တၢ်မုာ်တၢ်ခုၣ်န့ၣ် ကဲထီၣ်အသးသ့လီၤ. အခီပညီန့ၣ်ဒီး တၢ်မုာ်တၢ်ခုၣ်ကဲထီၣ်အသးသ့ ခီဖျိလၢ တၢ်ပတုာ်တၢ်ခးကဲထီၣ်ဝဲဒၣ်န့ၣ်လီၤ. အဃိသတးန့ၣ် ပှၤအါဂၤကွၢ်တဲဝဲဒၣ် မ့ၢ်ကီမ့ၢ်ခဲထဲလဲၣ်ဘၣ်ဆၣ်သနာ်က့ ပှၤတနီၤကွၢ်ဝဲဒၣ်ဒုး ပတုာ်တၢ်ခးသ့လၢၤဘၣ်ဖဲလဲၣ်. ကီၢ်ခိၣ် Joe Biden တဲဝဲဒၣ်အဝဲအံၤ မ့ၢ်ဝဲဒၣ်ခီၣ်ခါလၢအဒုးသ့ၣ်ညါပှၤ တၢ်ပတုာ်တၢ်ခးတၢ်မုာ်တၢ်ခုၣ်န့ၣ် ကဲထီၣ်အသးလဲၤအသးသ့န့ၣ်လီၤ. တၢ်ကစီၣ်န့ၣ် ကွဲးဃာ်ဝဲဒၣ်တုၤဖဲန့ၣ်လီၤ. ဒီး Thairath Online န့ၣ် လဲၤဟံးန့ၢ်ကဒီးဝဲဒၣ်တၢ်ကစီၣ်သ့ၣ်တဖၣ်အံၤလၢ BBC တဘျီကဒီးန့ၣ်လီၤ. ကဲ ပကအိၣ်ခိးကွၢ် ယဆိကမိၣ်သး လၢအံၣ်စရ့လးဒီး Hezbollah တကပၤတၢ်ဒုးမ့ၢ်ပတုာ်ကွံာ်န့ၣ်ဒုး လၢ Hamas တကပၤတပတုာ်ဒံးဘၣ်. အဃိသတးဒီးန့ၣ် အဝဲအံၣ်စရ့လးကဘၣ်လီၤဘှံးဒံးဒၣ်တၢ်လီၤ. ဘၣ်ဆၣ်သနာ်က့ ပှၤလၢအမဲာ်ကဘှဲၣ်ဒိၣ်ထီၣ်အလီၢ် ဒိၣ်န့ၢ်ဒံးအလီၢ်ဒ်ဆိကမိၣ်ကမ့ၢ် Hamas လီၤ. ဘၣ်မနုၤအဃိသတးလဲၣ် ဖဲအပူၤကွံာ်န့ၣ်ဒီး အံၣ်စရ့လးန့ၣ် လဲၤစူးထံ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 ဝဲဒၣ် Hamas န့ၣ် တုၤလၢအဂံၢ်လီၤကၢ်ဝံၤဘျီန့ၣ် အဝဲလဲၤပၢကဒီး Hezbollah တပျ့ၤတပျ့ၤကဒီးဒၣ် Hezbollah န့ၣ် လီၤမုၢ်လီၤဘျဲး Beirut ဒၣ်ဘ့ၣ်မတၤဒုလီၤ Lebanon ကီၢ်န့ၣ် လီၤပှီၢ်ဒီးဒူၣ်ဒီးထၢညါ. အဃိသတးဒီးလၢ Lebanon ဒီး Hezbollah တကပၤတၢ်ဒုးမ့ၢ်ပတုာ်ကွံာ် ဘၣ်တဘၣ် အတၢ်ဒုးမဲာ်သၣ်ကလဲၤဆူၣ်ထီၣ်ကဒီးလၢ Hamas အအိၣ်သ့. အဃိန့ၣ် ပှၤလၢအမဲာ်ဘှဲၣ်န့ၣ် ကမ့ၢ်ဝဲဒၣ်လၢ Hamas န့ၣ်လီၤ. ယဆိကမိၣ်သးအဝဲမ့ၢ်တပတုာ်ဆိတၢ်ခးဘၣ်ဒုးဘၣ်တဘၣ် အဝဲအံၣ်စရ့လးကလဲၤပုၢ်ဖးန့ၢ်ကဒါကီးလၢန့ၣ်တကပၤသ့. အဝဲန့ၣ်မ့ၢ်ဝဲဒၣ်တၢ်ကစီၣ် လၢဘၣ်တၢ်ကွဲးဃာ်ဝဲဒၣ်လၢတၢ်တနံၤညါအံၤ ဒီးတၢ်ကစီၣ်ဘၣ်တခါခါန့ၣ် တဲဝဲဒၣ်အပတီၢ်လၢအဝဲ ဒ်သိးဒီးအံၣ်စရ့လးအကီၢ်ခိၣ်န့ၣ်ဒီး တဲဝဲဒၣ်ပမၤတၢ်ပတုာ်တၢ်ခးဒီး Hezbollah တဘျီညါအံၤန့ၣ် ဒ်သိးဒီးပပှၤသုးဖိသ့ၣ်တဖၣ် ကအိၣ်ဘှံးအိၣ်သါဘၣ်တဲဝဲဒၣ်. ဝံၤဘျီန့ၣ် ဒ်သိးဒီး ပကဟးဃုတၢ်စုကဝဲၤ ပကပာ်ဖှိၣ်အါထီၣ်ပတၢ်စုကဝဲၤ ချုးဆၢချုးကတီၢ်စ့ၢ်ကီး မ့တမ့ၢ်ယၤန့ၣ်ဘၣ် ပှၤပၢၤလဲၤလဲၤ ပၢၤလၢန့ၣ်ပာ်ထံထံ ပၢၤလၢပာ်ထံထံ ခးဝးဝးဘျီ ဟးဃုမၤပှဲၤက့ၤ တၢ်စုကဝဲၤသ့ၣ်တဖၣ်တချုးလီၤခံဘၣ်တဲဝဲ. အဃိသတးပပှၤသုးဖိသ့ၣ်တဖၣ်နာ်က့ အိၣ်ဘှံးအိၣ်သါဘၣ်တချုးဘၣ်. ကိးမုၢ်နံၤဒဲးဘၣ်သဂၢၢ်ဒီးတၢ်ခးလိာ်သး ခးလိာ်သးကိးမုၢ်နံၤဒဲး တၢ်ဆၢကတီၢ်တနံၣ်ဘျဲၣ်အတီၢ်ပူၤအံၤန့ၣ် အိၣ်ဘှံးအိၣ်သါတချုးဘၣ်. အဃိသတးဒီး တဲဝဲ တၢ်ပတုာ်တၢ်ခးကကါအံၤန့ၣ် ပပှၤသုးဖိသ့ၣ်တဖၣ်တနီၤကအိၣ်ဘှံးအိၣ်သါဘၣ်က့ၤဝဲ ဝံၤဘျီန့ၣ်ဒီး ပကျိချံပှၤသၣ်သ့ၣ်တဖၣ် ပကမၤပှဲၤထီၣ်က့ၤအီၤသ့န့ၣ်လီၤ. ဒီးအဝဲတဲဝဲဒၣ်တထံၣ်ဒံး အဝဲဒၣ် Benjamin Netanyahu န့ၣ် အဝဲတဲဝဲဒၣ်လၢတၢ်ဒုးအမဲာ်သၣ်ဘၣ်တဘၣ် ကလဲၤဆူၣ်ထီၣ်ကဒါက့ၤလၢ Hamas တကပၤ ပကဆီၣ်သနံး Hamas ဒ်သိးဒီး ကပျၢ်ကွံာ်ပှၤလၢအဖီၣ်ဃာ်ဝဲဒၣ်သ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢကွဲးဃာ်ဝဲဒၣ် ဖဲယဖးတပျၢ်မ့ၢ်ဂီၤ ယတတဲပျးဂုာ်တံၤသကိးဘၣ်. လၢယဖးတပျၢ်ဘျီ ယဟဲတဲပျးဂုာ်ကဒါက့ၤတံၤသကိးန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးတဂီၤညါအံၤထဲထဲအံၤလီၤ. တၢ်ဘျုး.